ဂီၤနံၤဟါလၢအဂ့ၤကိးဂၤလီၤနီၤ. တဟါအံၤဒုး ယကတဲက့ၤဝဲဒၣ်ပှၤတဃၣ်လၢပှၢ်ဒိၣ်ယိာ်ပူၤဃုတီၤတတီၤနီၤ. ဃုတီၤတတီၤဒုး ပှၤလၢအကနၣ်တၢ်လီၤပျံၤမုၢ်ဒုး အတၢ်ကမၢထီၣ်ဘၣ်န့ၢ်အီၤတစဲးဖိနီၤ. တဲဝဲဒၣ်န့ၣ် ဒ်ကၠါလၢတကိးန့ၣ်နီၤ ဝံထီၣ်ဝဲဒၣ်န့ၣ် ထီၣ်ဒၣ်လၢကစၢၢ်ကပၤလိၤန့ၣ်လီၤနီၤ. ထီၣ်ဒ့ထီၣ်ဒီးအဝဲ ကစၢၢ်ဒီးဒ့ဘျံးထီၣ်လီၤနီၤ. တၢ်ခဲဒုး တၢ်တခဲဒိၣ်ဒိၣ်လၢၤဘၣ် တဲဒၣ်ထီၣ်လၢကစၢၢ်ဖးထီကပၤလိၤဘျီန့ၣ် နာ်က့သ့ၣ်န့ၣ် အဝဲတၢ်ဘျံးဒိၣ်မးနီၤ. ထီၣ်ပဃၣ် ထီၣ်ပဃၣ်ဝဲဒၣ်တၢ်န့ၣ်နီၤ. ထီၣ်ထီၣ်ဒီး အဝဲ အသုထီၣ်ဝဲဒၣ်လၢထံကျိဖိကပၤယဲန့ၣ်နီၤ. ထီၣ်ထီၣ်လီၤဒီး တၢ်ဘှံးသးကဲဒၣ် ဒီးတၢ်ဝံဃၢက့ၤအဃိန့ၣ်ဒီး အဝဲဆ့ၣ်နီၤအိၣ်ဘှံးဝဲဒၣ်န့ၣ်နီၤ ဒ်ကၠါန့ၣ် ဆ့ၣ်နီၤအိၣ်ဘှံးလီၤ န့ၢ်ခံဂၤန့ၣ် ဟဲထီၣ်လၢတၢ်လီၢ်ခံအီၤန့ၣ်ဒီး အဝဲဟဲအိၣ်ဘှံးဒၣ်က့ၤနီၤ. မ့မ့ၢ်လၢအဝဲဒၣ်ပှၤဟဲဝံတၢ်ခံဂၤန့ၣ်နီၤ, အဝဲဒၣ်ညါဘီၣ်တဂၤလၢညါပှၢ်တဂၤတဲဝဲဒၣ်န့ၣ်, အတၢ်ညါပှၢ်ဂၤန့ၣ်ဒုး အနံၣ်ဒုးပှဲၤသီထီၣ်လၢဒ်ကၠါယဲလီၤနီၤ, အိၣ်ဝဲ 20 ဘျဲၣ် ဘူးလၢ 30 ယဲန့ၣ်မးနီၤ. အမံၤဝဲဒၣ်လၢဖးမံဒၣ်, မ့မ့ၢ်လၢအဝဲညါဘီၣ်တဂၤန့ၣ်ဒီး အိၣ်ဝဲဒၣ် 18 နံၣ်ဖဲန့ၣ်, အမံၤဒၣ်လၢဖးနွဲၣ်နီၤ. တဲဒၣ်ဖးမံဟဲထီၣ်တုၤလီၤဒီး ဖးနွဲၣ်န့ၣ်ဟဲထီၣ်တုၤလီၤနီၤ. ဖးနွဲၣ်ဒီးဟဲထီၣ်တုၤလီၤ တဲဒၣ်တမ့ၢ်ဘၣ် တဲဒၣ် တၢ်နအုၣ်ဘၣ်သး တဲဒၣ် တၢ်တနၢဘၣ်သုးဘၣ်. ဒ်ကၠါတဲဒၣ် အကဘၣ်မ့ၢ်လၢ ဃၢမံၤဖီ ဖီထီၣ်အသၢတဲဝဲ ဘူးအီၣ်တၢ်စူၤအီၤလံဒီး ဃၢမံၤဖီန့ၣ် အဝဲ အခါဘၣ်ဖီလံက့ၤတဲဝဲနီၤ. တဲဒၣ်ပှၤတၢ်ဖီဒူၣ်န့ၣ် အတၢ်နအုၣ်ဂၤမးတဲဒၣ်. ဘျီဒီး အသုတပာ်သူၣ်ပာ်သးနီတမံၤဘၣ်ဘျီ အဝဲဝံထီၣ်ဒီးတၢ်ဝံဒီးလီၤနီၤ အိၣ်ဘှံးဘျဲလီၤန့ၣ်, ဝံထီၣ်လီၤ အဝဲလဲၤထီၣ်ဒီးလီၤနီၤ. လဲၤထီၣ်လဲၤထီၣ်ဘျီ မ့ၢ်သ့ဧါတဲဝဲ ဒ်ကၠါန့ၣ် တဲဝဲဒၣ်ဒီး ဟဲဒ့ယ့ၢ်အီၣ်ဒီးနအုၣ်နဃးဒ့ဒိၣ်ဖဲလဲၣ်နီၤ က့ၤမ့ၢ်ဃၢမံၤဖီဒီး ကွၢ်လီၤတၢ်လၢထံကျိပူၤထံၣ်န့ၣ် အဝဲထံၣ်ထီၣ်ဝဲကၠိၣ်တကျီၢ်နီၤ. ဘျီဒိးနဲၣ်ဝဲပှၤခံဂၤန့ၣ် တဲဝဲလၢန့ၣ်မးတဲဝဲ အတၢ်မိၢ်ပှၢ်တဲဝဲ တၢ်နအုၣ်အမိၢ်ပှၢ်. ဘျီဒီး အသုဆီလီၤဃိဆီလီၤဃးလီၤဒီး ဖးနွဲၣ်န့ၣ်ဟဲတုၤလီၤဘီတအိၣ်ဝဲယါ. တဲဝဲ တဲဒၣ်မူကီၢ်သးအီၣ်မ့ၤဝံၤ သးအီၣ်ဘၣ်ထံစးကွံာ်ဘၣ်တဲဒၣ်နီၤ ဝဲဘှီညါတဂၤန့ၣ်. ဒီးဖးမံလၢဖး အဝဲ ဒ်ကၠါန့ၣ် အဝဲအီၣ်ဘၣ်ဝဲက့ၤဒီးထံမူကီၢ်, နာ်က့သ့ၣ် အဝဲအသုလဲၤလီၤကွၢ်ဒၣ်နီၤ ဖးမံန့ၣ် ပံးဃာ်နၤဒ့ဘျီလဲၤကွၢ်လီၤ တမ့ၢ်ပှၤကညီလၢသဝီပူၤဘၣ်တဲဒၣ်. ဘျီဒ်ကၠါလဲၤကွၢ်ပီၢ်ခံက့ၤနီၤ, ဒ်ကၠါတဲဒၣ်တမ့ၢ်ပှၤကညီသဝီပူၤဒီး ကဘၣ်မ့ၢ်ပှၤကညီလၢ အိၣ်ဟံၣ်ဘူး အဝဲအိၣ်ဘူးပှၢ်ကတီၢ်ဖဲ တဂၤဂၤလီၤတဲဒၣ်နီၤ. ပှၤသဝီဘူးလၢပှၢ်ကတီၢ်ဖဲအိၣ်ဒူၣ်ဒူၣ်ကၠါကၠါဒၣ်, အတၢ်အိၣ်မုာ်ဖျၢၣ်ခံဖျၢၣ်မုာ်သဝီတဲဒၣ်နီၤ. ကဘၣ်မ့ၢ်ပှၤသဝီခံဖျၢၣ်န့ၣ်လီၤတဲဒၣ်နီၤ. တဲဒၣ်ပှၤတဂၤနီၤ အတၢ်သံန့ၣ် အတၢ်လီၤလးမးတဲဒၣ်နီၤ. ဘျီအတၢ်သံန့ၣ်တဲဝဲ အခိၣ်သၣ်ဃံန့ၣ် အတၢ်အိၣ် အလဲၤဝၢ်လီၤ အိၣ်ခူ လီၤသးဝၢ်လီၤအိၣ်ခူသူၣ်မးနီၤ ဝၢ်ခူသူၣ်လၢလၢၢ်ဆိးန့ၣ်တဲဒၣ်, အခီၣ်န့ၣ် အတၢ်ချံးလီၤဝဲဒၣ်လၢထံကျါန့ၣ်နီၤ. ဖဲန့ၣ်ဘျီဒီး တၢ်အလီၤအုၣ်လီၤပှဲၤလံနီၤ ပှၤတဂၤန့ၣ်, အညါအိၣ်ထီၣ်လံကွၢ်ဒၣ်န့ၣ်, တၢ်အိၣ်လၢ 40 40 ဘျဲၣ်လံနီၤ. လီၤအုၣ်လီၤပှဲၤအီၣ်ဘျီဒီး ညၣ်တဒူၣ်န့ၣ် တၢ်ဟဲအီၣ်ဝဲဒၣ်အကၠိၣ်န့ၣ်နီၤ. အသိအချါအဖံအကျိၤ အမ့ၢ်အသွံၣ်အသွဲၣ်အသ့ၣ်ညါဘၣ်တဲဝဲ, တၢ်လီၤယွၤဒၣ်လၢထံကျိပူၤန့ၣ်နီၤ. ဘျီ ဒ်ကၠါတဲဒၣ်ပှၤတဂၤအသံလးမး, မ့ၢ်အဟဲတဂၤဒုးတကးဘၣ် ဆိကမိၣ်န့ၣ်ဒၣ် တၢ်ကဘၣ်ဟဲလၢအတကိးဒၣ်, မ့ၢ်အတကိးန့ၣ် အတၢ်သံဖျိးဧါ, မ့ၢ်အတၢ်အတကိးမၤသံလီၤ အတၢ်က့ၤစံၣ်ညီလၢတဝီပူၤဧါဒၣ်နီၤ. ဘျီဒီး အဝဲ ဖးမံအီၤဒုးတဲဒၣ်, ဒီး အပျံၤမနုၤလဲၣ်တဲဒၣ် နမ့မ့ၢ်လၢအတကိးမၤသံဘၣ်ဒီး နဆိကမိၣ်ဘၣ်နီၤတဲဒၣ်, တၢ်လၢဟီၣ်ခိၣ်ချၢန့ၣ် တၢ်လၢပှၤကညီပျံၤအဒိၣ်ကတၢၢ်န့ၣ် အိၣ်မူတဲပြဲၢ်တမျိုးတဲဒၣ်နီၤ. နဒ်ကၠါတဲဒၣ် နမ့ၢ်တဲလၢတဲပြဲၢ် နထံၣ်ဘၣ်တဲပြဲၢ်တဘျီလဲၣ်တဲဝဲ, ဒီးပထံၣ်ဘၣ်နီတဘျီဧါတဲဒၣ်, ဒီးပတဟဲထီၣ်ဘၣ်လၢကတၢၢ်ဖးထီနီတဘျီတဲဒၣ်, ပှၤတဲဒၣ်လၢကတၢၢ်ဖးထီအံၤန့ၣ် တဲဒၣ်တၢ်ထူးတၢ်တီၤအိၣ်တဲဒၣ်နီၤ, ဒီးအဝဲဒၣ်ဟုတဲပြဲၢ်ပှၤတဃၣ်သ့ၣ်ဒူမးတဲဒၣ်န့ၣ်, ကဘၣ်ပှၤဂၤယဲလၢတကိးန့ၣ် တၢ်လဲၤဃုတၢ်ထူးတၢ်တီၤလိၣ်န့ၣ်အသး မ့ၢ်တၢ်ဂဲၤလိၣ်လိၣ်အသးတဲဒၣ်န့ၣ်နီၤ. ဘျီ တဲဝဲဒၣ်တၢ်တကၠိဖိဒီး တၢ်ကိၢ်တအိးဒိၣ်လဲၣ်တဲဒၣ်နီၤ, ဆ့ၣ်နီၤဝံသုးဝဲသးန့ၣ် ဝံသုးဝဲသးဖူဖူဒီး ခံဂၤသၢဂၤန့ၣ်ဒီး တဲဒၣ်မူခိၣ်ကစူၤအသးတၢ်အံၤဒုး အဝဲဖးမံအသီၣ်ထီၣ်, ဒ်ကၠါတဲဒၣ်မူခိၣ်ကစူၤယလဲၣ်ဒီး တၢ်လါပီၣ်အန့ၣ်လီၤဒီးမူခိၣ်ကစူၤယလီၤ. အဝဲတၢ်လၢမးလၢတဃ့န့ၣ်ဒီး တဲဝဲ, တဲဝဲ တၢ်ပဟဲထီၣ်လၢကစၢၢ်ဖးထီကပၤလီၤလံ တဲဝဲ, တမ့ၢ်လၢပဟံၣ်ခိၣ်ဟံၣ်ဃၢၤလဲၣ် တဲဝဲ တၢ်လၢ ကစၢၢ်ဖးထီမ့ၢ်န့ၣ် တဲဝဲဒၣ် အတၢ်တလီၤဂာ်ဒ်သိး အဝဲပှၢ်ဒ်သိးလၢပဟံၣ်ဘၣ် တဲဝဲဒၣ်နီၤ. နကွၢ်ထီၣ်မး တဲဝဲလၢအခိၣ်ဒီးန့ၣ် အဝဲဒၣ်မ့ၢ်တၢ်အၢအတၢ်ကသွံအနီၤ အိၣ်ဃာ်လီၤထံၣ်ဧါ တဲဒၣ်, တၢ်စူၤသ့ၣ်တဘၣ်ခံဘၣ်ဃးဘၣ် တဲဝဲ, ဟူထီၣ်မ့ၢ်ဘၣ်သးစူၤဒီးစူၤလီၤ တဲဒၣ်နီၤ. ဘျီတၢ်ကိၢ်တအိးဒၣ်တကၠိၢ်ဖိလဲၣ် တၢ်မူခိၣ်စူၤကလံၤဟဲလံဘျီန့ၣ် အဝဲလီၤသဲသီၣ်လံနီၤ. ဘျီသုတဲဃုလီၢ်သုဃုကျဲအီၤနီၤ, လီၤကလဲၤအိၣ်ခိးကးသးလၢမနုၤလဲၣ်တမံၤမးတဘၣ်ဘၣ်နီၤ. မ့ၢ်လၢအိၣ်လၢသ့ၣ်ထူၣ်ခီၣ်ထံးဒီး အဝဲပျံၤတၢ်လီၤဖျးဘၣ်, လီၤဖျးသ့ၣ်ဒီးတၢ်ကဘၣ်သုဒီးသ့ၣ်ကၢ်ဘၣ်သုအဆိကမိၣ်ဝဲဒၣ်နီၤ. ဘျီဟးဃုဃုလီၤထံၣ်ဒၣ်လၢတၢ်တကိးလၢ်တစဲးဖိဒီးအိၣ်ဝဲဒၣ်သၢဂၤန့ၣ်နီၤ. ဘျီခးဘၢထီၣ်ဝဲအခိၣ်လၢအဝဲဒၣ်မီကၤန့ၣ်နီၤ. အိၣ်အိၣ်ဒီးဖီၣ်ဃာ်ဒီးဖီၣ်ဃာ်တကဲတကိးလၢမီကၤဘ့ၣ်နီၤ, မူခိၣ်ဝဲတယီၤနီတဘျီလဲၣ်တဲဝဲ. ဘျီပျၢ်ကညီစုဒီး ဖီၣ်တံၢ်ဃာ်လၢနၢၣ်ထံးဂၤစဲးဟဲစဲးယဲန့ၣ်န့ၣ် အိၣ်ယံာ်ဘျီဒီး ဒ်စးဒၣ်ပှၤအိၣ်ကဲတပ့ၢ်ဘၣ်, အိၣ်ယံာ်မုၢ်ဟါလီၤတဲဒၣ်. မုၢ်ဟါလီၤဒီး တၢ်ကိးန့ၢ်ပှၤ ပလဲၤဃုပလီၢ်ပကျဲ ပဃုလီၢ်မံလီၢ်ဂဲၤအီၤတဲဒၣ်. လိာ်ကၠီၣ်ဒီးကၠီၣ်ဒၣ်ဝဲနီၤ. ဘျီဒီးအဝဲအသုကၢခံဘျီဃုဝဲဒၣ်လီၢ်မံလီၢ်ဂဲၤဒီး ထံၣ်န့ၢ်ဝဲဒၣ်တၢ်လီၢ်တလီၢ်က့နီၤ. တၢ်လီၢ်လီၢ်န့ၣ်ဒီး အဝဲအိၣ်ဝဲဒၣ်လၢ အဝဲထံကျိနံၤလီၤနီၤ. အိၣ်ဝဲဒၣ်လၢကၢၢ်ခိၣ်တစဲးဖိနီၤ. ဘျီဝဲ ဖးမံန့ၣ် တဲဝဲဒၣ်ဒ်စးန့ၣ်နီၤ, ဒ်စးဧၢ နၤဒုးဖီမ့ၤတဲဒၣ်, ဝဲနွဲၣ်နၤန့ၣ် လဲၤဃုသ့ၣ်မုၢ်နီၤ. ယၤန့ၣ် လဲၤဃုကျီန့ၢ်ဝၣ်ဒီး ကတ့ထီၣ် ကကၠီၤထီၣ်လီၢ်မံတစဲးဖိဒၣ်, လၢတၢ်စူၤတၢ်အုၣ်ကဲဒုး ဘၣ်တ့ကၠီၤလီၤ, တ့ကၠီၤဘၣ်ဒုးဒၣ်မံတသ့ဘၣ်ဒၣ်နီၤ. တၢ်ဝဲညီဖးမံဟးမံညီနုၢ်လၢပှၢ်ပှဲၤနီၤ, တ့ဝဲဒၣ်သ့မးတဲဒၣ်. ဘျီဖးနွဲၣ်န့ၣ် လဲၤဃုဒၣ်သ့ၣ်မုၢ်လၢဃ့ဃ့န့ၣ်နီၤ, သ့ၣ်မုၢ်လၢဃ့လၢ အဆၢထၢၣ် အသံ ဆၢထၢၣ်အံၤန့ၣ် အဃ့သံမ့ၢ်န့ၣ်, ဘျီဒီး အဝဲလဲၤဟံးဘျီ အသဲးဝဲဒၣ်ဘ့ၣ်ကုဘျီဒီး ဖီမ့ၤ အဝဲအကဲထံဆါလီၤ. မ့ၢ်ဒ်စးဒီး အလဲၤလီၤသ့တံၢ်ဒၣ်မ့ၤလၢထံကျိဖိပူၤလီၤနီၤ. ထံကျိန့ၣ် တဘိဃီဝဲဒၣ်လၢအဝဲ ဖဲပှၤသံကၠိၣ်ကျိကျိန့ၣ်နီၤ. အဝဲသးဘၣ်အၢသ့ၣ်မၤတဘၣ်ဘၣ်မး တၢ်ထံကျိတဘိလီၤဒီးနီၤ. အဝဲသုဟဲထီၣ်လၢထံခံလံဒီး တမ့ၢ်လၢ လီၤလၢထံထၣ်ဃီဒီးနီၤ. ဆိကမိၣ်ဒုး လၢအဝဲထံခံဒုး ပှၤသံကၠိၣ်နီတဂၤလၢၤဘၣ်လီၤနီၤ. သ့တံၢ်ထီၣ်မ့ၤဃဲဃဲဒီး တၢ်မုၢ်ဟါလံတဲဒၣ်. ဘျီက့ၤဖီထီၣ်ဝဲမ့ၤနီၤ, မ့ၤဖးမံအီၤဒီးတ့ထီၣ်ဝဲဒၣ် တ့ကၠီၤထီၣ်ဒၣ်လီၢ်မံန့ၣ် တ့ဒၣ်သ့မးတဂၤန့ၣ်နီၤ, တကၠိဖိဒီးတၢ်ဝံၤလီၤ နံၤဝဲဒၣ်တဂၤတခါနီၤ. ဘျီဖီမ့ၤဖီထံဝံၤဘျီဒီး အဝဲ အသုအိၣ်ညီနုၢ်လၢပှၢ်ပူၤလီၤဒီး တၢ်ဒိးတၢ်လၣ်န့ၣ် ဃုအီၣ်ဝဲတကိးနီၤ. ထံၣ်ဝဲန့ၣ် အါတက့ၢ်လၢသုသ့ၣ်ညါအီၣ်တၢ်မးနီၤ. မ့ၢ်တၢ်ဂၤဒီးဃုအီၣ်ဝဲတချုးဘၣ်ဒီး အီၣ်ဝဲမ့ၢ်လဲၤအူလၢတၢ်ညၣ်ဃ့ လၢတၢ်ဒိးန့ၣ်နီၤ, ဘ့အီၣ်ဝဲတၢ်ဒိးချုးက့ တကဲခံကဲန့ၣ် ဘျီဒ့ၣ်လီၤအီၣ်လၢသ့က့တချုးအီၣ်မ့ၤဘၣ်န့ၣ်နီၤ. ဒ့ၣ်လီၤအီၣ်အါအါဒုးတသ့ဘၣ်တဲဝဲ ဒ်စးဒုးကဘၣ်အိၣ်လၢ ဟဲထီၣ်အိၣ်လၢကစၢၢ်ဒီခိၣ်ဒုး ဖးယံာ်ဒံးထဲနီၤ. အဃိန့ၣ်ဒီး အီၣ်ဝဲဒၣ်တဂၤတဘ့ၣ်ခံဘ့ၣ်ဘျီဒီး အီၣ်ဝံၣ်ထီၣ်ဝဲကိာ်ပူၤက့မး ဘျီအီၣ်တကိးဝဲမ့ၤန့ၣ်နီၤ. အီၣ်မ့ၤလီၤဒ်စးတဲဝဲဒၣ်ဖးမံန့ၣ်နီၤ, တဲဒၣ်လၢဖးနွဲၣ်န့ၣ် တဲဝဲသုခံဂၤဒီး ဟဲထီၣ်မၤ အဝဲမၤအံၤကျိးဝဲလၢသးမးနီၤ, တဲဒၣ်မၤအီၣ်တကိးတဲဒၣ်န့ၣ်. ဖးမံအီၤတဲဝဲ အါ တဲဝဲကနဲၣ်ဟဲထီၣ်ဝံၤစၢၤတၢ်မး ယအနါဘၣ် အဝဲဒၣ်သ့ၣ်ကစၢ်ဝၣ်ကစၢ် ကစၢၢ်ကလိကစၢ်တကဲလၢၤတဲဒၣ်န့ၣ်, နမၤဒီးလၢဟဲအိၣ်နၤဒီး လၢနၤန့ၣ် နအိၣ်ဒီးတဂၤနမၤပ့ၢ်ဧါတဲဝဲဒၣ်န့ၣ်, ပှၤဟဲအိၣ် ကြီကြီနီတဂၤဘၣ်တဲဝဲ. သးနၢ်ဟူပှၤမ့ၢ်ဟဲထီၣ်ဘၣ်န့ၣ် အါလၢပှၤက့ၤစံၣ်တမှံၤလီၤတဲဝဲဒၣ်န့ၣ်. မ့ၢ်လၢဒ်စးဒီးတၢ်ဆိကမိၣ်တမံၤက့နီၤ, တၢ်လၢကစၢၢ်ဖးထီတဖျၢၣ်အံၤ ပှၤကညီပျံၤဖဲညါနီၤ. အဃိန့ၣ်ဒုး လၢပှၤကညီပျံၤအဃိန့ၣ် တဲဒၣ်န့ၣ် ပှၤဟဲမၤအီၣ်တၢ်တဘူၣ်ဘၣ်. သးဝဲဒီး သးမ့ၢ်မၤအီၣ်မ့ၢ်ဘူၣ်ဒီး သးကနံၣ် အဝဲမၤအ့ၣ် သးဒီးသးကဆါဘၣ်နံၣ်အါနံၣ်ဂ့ၤဒီး သးကက့ၤဃ့ဘၣ် အဝဲဒၣ် တဝီသးပှၢ်ဖိမုၣ်နံၣ်လၢအချံလီၤနီၤ. မ့မ့ၢ်လၢဖးမံဒီး အတသ့ၣ်ညါန့ၢ်ဝဲဒၣ် ဒ်စးတၢ်ကူၣ်တၢ်တ့ဘၣ်နီၤ, အတၢ်ပညိၣ်လၢအဝဲပိာ်မုၣ်န့ၣ် အဝဲသ့ၣ်ညါဝဲဒၣ်ဘၣ် ဆိကမိၣ်ဒၣ်ဒီး မ့ၢ်ပှၤတဂၤအမဲာ်အပံၤဘၣ်ဧါ, ပှၤဟဲတဘူၣ်နီတဂၤ ဟဲညီတဂၤနီၤ ဆိကမိၣ်ဝဲဒၣ်ယဲန့ၣ်. ဘျီအီၣ်မ့ၤအီၣ်ဝဲထံဝံၤဘျီန့ၣ်နီၤ, အသုကုၢ်လီၤဝဲမ့ၣ်အူဖးဒိၣ်တဖုအံၤလီၤနီၤ. ဖဲဘျီဒီးအဝဲ အသုဘူးလၢကမံလံဘျီဒီး အတဲသကိးဝဲဒၣ်တၢ်န့ၣ်ဒီး အတဲဒီးဝဲဒၣ်လၢဒီး ပှၤသံတဂၤန့ၣ် ပှၤကၠိၣ်တကျီၢ်န့ၣ်အဂ့ၢ်ဒီးနီၤ. တဲဒၣ် ပှၤတဂၤန့ၣ် အသံတၢ်လီၤလးမးနီၤ တဲဒၣ်န့ၣ်, အတၢ်သံန့ၣ်လီၤမးဒ်သိးလၢအပျံၤတၢ်န့ၣ်န့ၣ်, မ့ၢ်အတကိးမၤသံအီၤဟီဧါ, အတကိးမ့ၢ်မၤသံဒီး အတကိးမ့ၢ် အတၢ်က့ၤစံၣ်လၢတဝီပူၤလံအသၢတကိးန့ၣ်, မ့မ့ၢ်တခီတကိးန့ၣ် အက့ၤစံၣ်ဆိလၢအမဲာ်ညါဟီဧါတမ့ၢ် မ့ၢ်အတကိးမ့ၢ်တက့ၤစံၣ်ဆိလၢအမဲာ်ညါဘၣ် မ့ၢ်တကိးသံဆိလၢအမဲာ်ညါဃီဧါဒီး ယၤတဘၣ်လၢၤဘၣ်နီၤ ပှၤဂၤနီၤ တဲဝဲဒၣ်နီၤ. ဘျီတဲတဲဒၣ်တၢ်ဘျီဒီး ဘၣ်သးမံအီၤဘျီဒီး အဝဲဖးမံအီၤတဲဒၣ် ဝဲဒၣ်ဒုး အံၤဒုးတဲဒၣ် ကဲဒၣ်လၢကတၢၢ်ဖးထီကပၤလိၤလံနီၤ, တမ့ၢ်လၢပှၢ်ကလီကလီဘၣ်အဃိန့ၣ်ဒုး ပကမံဝဲဒၣ်ကိးဂၤတသ့ဘၣ်တဲဒၣ်နီၤ, ပကဘၣ်အိၣ်ခိးတၢ်တဂၤတဲဝဲ, မ့ၢ်အိၣ်ခိးတၢ်ဘၣ်ဒုး တၢ်မ့ၢ်ဟဲမံမံဒုး ပသံလၢကၠီလီၤတဲဒၣ်နီၤ. ဒ်ကတဲဒၣ်နတဲယၤမနုၤလဲၣ်တဲဒၣ် မတၤဒုးဟဲယၤလဲၤသံလၢကၠီတဲဝဲ. ဘျီ ဖးနွဲအီၤဒုးဆဲးထီၣ်နၢ်လံ, တဲဝဲကၠီမံနတဲအါန့ၣ်တဲဒၣ် အဝဲဘီသိၣ်ဃီ, အဝဲတဲပြဲၢ်ဃီတဲဒၣ်, တဲဝဲတဲတသ့ဘၣ်တဲဝဲ တၢ်မ့ၢ်အီၤန့ၣ်ဒၣ် ဘီသိၣ်အတဲပြဲၢ်န့ၣ် တဲတသ့ဘၣ်, အိၣ်ခိးတၢ်တဂၤဝံၤလီၤတဲဝဲ, မတၤအိၣ်ခိးတၢ်ဆိလဲၣ်တဲဝဲ. နွဲတဲဒၣ်မုၢ်ဟါလီၤထီၣ်န့ၣ် နၤတဝံၤလီၤတဲဒၣ်အိၣ်ခိးအါန့ၣ်နီၤ. ဘျီဖးနွဲဘၣ်အိၣ်ခိးဝဲဒၣ်တၢ်န့ၣ်နီၤ, ပှၤခံဂၤဒီးမံဖီအုလၢကျိအကိၢ်အခိၣ်ဒီး အဝဲ လၢပၢ်ကပူၤထံးဒီးမံဝဲဒၣ်န့ၣ်နီၤ. ဖးနွဲဒုး တၢ်ဘၣ်ကိးလံဝဲန့ၣ် မၢအိၣ်ခိးတၢ် အိၣ်ဒီတဘ့ၣ်လီၤဒီးနီၤ. ဘျီမုၢ်ဟါလီၤဒုး တၢ်ခံဂၤန့ၣ်ဒုး သ့ၣ်ပိၢ်ကြိဝဲသးလၢ မ့ၣ်အူထံးန့ၣ်ဒီး မံဧါတမံဘၣ်တသီၣ်ဘၣ်နီၤ. ဖးနွဲအီၤဒုးတကနၣ်ဝဲဒၣ်လၢ ဒ့ၣ်ကိး ဒ့ၣ်ဖိကွီၢ်ဖိအမဲာ်ချီၣ်အကိးသ့ၣ်န့ၣ်နီၤ, ဒ့ၣ်ကအူဧါ ဒ့ၣ်ဖံးနၢ်သ့ၣ်ညါဘၣ်အကိးသီၣ်န့ၣ်, ဒ့ၣ်ဒူၣ်န့ၣ်ကိးတၢ်လးမး ဒၣ်ဘၣ်ထံၣ်အသီၣ်မးလၢသီၣ်ပှၤကိးသီၣ်သ့ၣ်ပာ်ဒၣ်နီၤ အဝဲပျံၤတၢ်ဒီးနီၤ. ဘျီအိၣ်အိၣ်လီၤန့ၣ်တဲဝဲ အဝဲ အတၢ်သီၣ်ဒီးဒ်သိးသ့ၣ်ဒ့ဝၣ်ဒ့လီၤတဲာ်သီၣ်န့ၣ်နီၤ. ဘျီ ဖးနွဲန့ၣ် ဆိကမိၣ်အ့ဒီး တၢ်အံၤဘီသိၣ် အဝဲဘီသိၣ်ဝဲလဲၣ် ကဆီဟဲဃီဒီး ကဆီမ့ၢ်ဟဲခါန့ၣ်ဒီးမၤယလဲၣ်နီၤ. တၢ်အိၣ်ဒီတဘ့ၣ်ဒီးမၤတသ့နီတမံၤဘၣ်တဲဝဲဒၣ်နီၤ. မ့ၢ်ဒီးကဆီန့ၣ်ဘၣ်ဒီး အနၢဘၣ်ပှၤကညီကၠိယံၤဒီး အဝဲထံၣ်ကၠိလၢမ့ၣ်အူက့ၤဘျီ အဝဲပျံၤတၢ်က့ၤနီၤလၢအကျီၢ်ကျါန့ၣ်ဝဲဒၣ်. ဘျီအိၣ်အိၣ်ဒီးဝဲဒၣ်န့ၣ် မဲာ်သးလဲၤဝီကလးနီၤ. အိၣ်ဒီးမဲာ်တၢ်ဘှ့ၣ်တၢ်ဘီၣ်ဒီးဆံးလဲၣ်တယၤတဘၣ်နီၤ. တဲဒၣ်ဆၣ်ဖိကီၢ်ဖိတဘ့ၣ်တကိးလၢၤဘၣ် တၢ်တသီၣ်တၢ်တသဲနီတမံၤလၢၤဘၣ်ဒီး တကၠိဖိလၢတၢ်နၢအုၣ်န့ၣ် အ့ တဲဝဲတၢ်လိၣ်ယဲလဲၣ်နီၤ တၢ်တသီၣ်တၢ်သဲနီတမံၤလၢၤ တဲဝဲတၢ်နၢအုၣ်ထီၣ်လိၣ်ဒီးယဲလဲၣ်နီၤ. မ့ၢ်ကလံၤဟဲဒွးထီၣ်ဘၣ်အဝဲပှၤကၠိၣ်ကျီၢ်န့ၣ်ဧါ, ဒီးမ့ၢ်တဲလၢကလံၤဟဲတဲာ်ထီၣ်ဝဲဒၣ်ဒီး ကလံၤတဟဲဒၣ်နီၤ. တဲဘၣ်ဒီးပှၤကၠိၣ်ကျီၢ်န့ၣ်ဒုး အတၢ်ဟဲပီၣ်ကၠိဝဲဒၣ်လံနီၤ, အတၢ်ဂဲၤဆၢထၢၣ်ဟဲပီၣ်ကၠိဝဲဒၣ်လံ, အဝဲဆိကမိၣ်ဝဲဒၣ်တဂၤန့ၣ်နီၤ, အဝဲပျံၤတၢ်သၢနီၤ. တၢ်န့ၣ်တဲဒၣ်အတသ့ၣ်ညါတၢ်ဘၣ်နီၤ, အဝဲဖးနွဲၣ်န့ၣ် အတဟးညီနုၢ်ဘၣ်လၢပှၢ်ကျါဘၣ်ဒၣ်. မ့ၢ်ဟးညီနုၢ်ဘၣ်လၢပှၢ်ကျါန့ၣ် အကသ့ၣ်ညါဝဲဒၣ်လၢတၢ်လၢ အိၣ်အိၣ်ပှၢ်န့ၣ် ဘီၣ်ဘှ့ၣ်လီၤတၢ်နၢအုၣ်က့ၤနီၤ ဒီးမ့ၢ်ဒၣ်ဘီသိၣ်ကၠိလီၤနီၤ. တၢ်လၢဘီသိၣ်န့ၣ် တဲဝဲ အတၢ်ဟးဃုအီၣ်ဃးအီၣ်တၢ်န့ၣ် ဟးဃုအီၣ်ဝဲဒၣ်တဒုလီၤဒၣ်ဧါ. အဃိန့ၣ်ဒီး အဃုအီၣ်တဒုအဃိန့ၣ် မ့ၢ်နံၤအီၣ်တၢ်မံၤမံၤဒီး အဝဲအီၣ်ဝဲဒၣ်နီၤ, အီၣ်ဝဲဒၣ်တလၢာ်ဘၣ်ဒီး ပာ်ဃာ်ဝဲဒၣ်ကဲန့ၣ် အမံခိးဝဲဒၣ်န့ၣ် အလီၤဘဲလီၤဒီး အဂဲၤဆၢထၢၣ်အီၣ်ကဒီးဝဲဒၣ်နီၤ, အီၣ်ဝဲဒၣ်တုၤလၢလၢာ်န့ၣ်နီၤ. အတလီၤဂာ်ထွံၣ်မံၤဘၣ်တဲဒၣ်, မ့မ့ၢ်လၢထွံၣ်မံၤန့ၣ် အမ့ၢ်ဃုအီၣ်တၢ်န့ၣ် တဃုအီၣ်တၢ်တဒုဘၣ်နီၤ, ဃုအီၣ်တၢ်ဒီဖှဲးဒီကရၢလီၤဘၣ်ဒူၣ်န့ၣ်, ဃုအီၣ်မ့ၢ်နံၤလီၤဒုး နအီၣ်ယၤအီၣ်အ့ၣ်လိာ်သးသီၣ်ကိးကါတဲဝဲဒၣ်န့ၣ်, အီၣ်မ့ၢ်တလၢာ်ဘၣ်ဘျီ လဲၤပူၤကွံာ်လီၤနီၤ, လဲၤထီၣ်လၢာ်ဝံၤလီၤ. အဝဲ လီၤကတၢ်ကၠီၤဃးအီၣ်ဝဲဒၣ်အလီၢ်န့ၣ်လီၤနီၤ. ဖဲလီၤဒုး ဖးနွဲၣ်န့ၣ်တကျၢၤဘၣ်အဃိန့ၣ် ဆိကမိၣ်ဒၣ်အံၤ တဲဒၣ်ပှၤကၠိၣ်ကျီၢ်န့ၣ် တၢ်ဟဲလံနီၤ. အဝဲဖဲတခါဒီး ကကိးဂဲၤထၢၣ်လၢဒံၣ်ကၠးနီၤ, အဝဲပျံၤတၢ်ဒိၣ်လီၤ အဝဲကိးဂဲၤထၢၣ်ညီလၢဖးမံၤနီၤ. တဲဝဲကၠီမံၤတဲဝဲဒၣ် ဂဲၤထၢၣ်ဂဲၤထၢၣ်နီၤ. ဖးမံၤအီၤဒုး အဝဲဂဲၤထၢၣ်ညီလၢမ့ၢ်ကၠီမ့ၢ်ချ့, မ့ၢ်ချ့နာ်က့ၤတဲဂဲၤထၢၣ်လၢချ့ကဒ့လီၤနီၤ, အဘၣ်မနုၤလီၤတဲဒၣ်န့ၣ်. အဝဲဖးမံစးထီၣ်တၢ်မၤတကတၢၢ်ဒံးဘၣ်တဲဝဲ, ဘီသိၣ်ဒုန့ၣ် တၢ်ကညီလီၤဒီး အတၢ်ပှီၤလီၤဝဲဒၣ်တၢ်ဖဲ အဝဲဖးနွဲၣ်အလီၢ်န့ၣ်နီၤ. တၢ်န့ၣ်ဖဲတခါန့ၣ် အစုကွဲကပီၤဝဲဒၣ်ဖးနွဲၣ်နီၤ. ဖးနွဲၣ်အီၤဒီးကၢထီၣ်ခံဆိနီၤ, အဝဲကၢထီၣ်ခံလဲၤဃီၤဒၣ်ဖးမံအိၣ်န့ၣ်ဒီး ပှီၤလီၤဘၣ်ဝဲဒၣ်ဖဲ အဝဲဖးနွဲၣ်အလီၢ်န့ၣ်နီၤ. ဘီသိၣ်ဒုန့ၣ် ပှီၤညီတဘၣ်လီၤဒီး အဝဲစံၣ်လီၤနီၤ. ဖးမံအီၤဒီးနီၣ်လီၤသးလီၤခးထွဲဒၣ်ခံန့ၣ်နီၤ. ခးထွဲဒၣ်ခံဒီးတဘၣ်လၢၤဘၣ်နီၤ. လီၤမ့မ့ၢ်လၢဖးနွဲၣ်တဂၤန့ၣ် အဝဲပျံၤတၢ်ဖဲညါနီၤ, ရ့ဟီဖဲမ့ၣ်အူထံးန့ၣ်ဘျီ, အဝဲ အမဲာ်ကျိၣ်လၢဒီးနီၤ, ဆီၣ်လီၤစုမဲာ်ကျိၣ်တကၠီ, တဲဒၣ်အံၤ တဲဒၣ်ဘီသိၣ်ဒုတဆံးဘၣ်နီၤ, ခိၣ်သၣ်ဂ့ၤထဲသိးဒီနၢ်ယၤ တဲဒၣ်, အဂ့ၤကလၤလၢသးတၢ်ဘူၣ်ဂ့ၤမ့ၢ် တဲဒၣ်တၢ်ဘူၣ်မ့ၢ်ဂ့ၤဘၣ်ဒုတဲဝဲ, အတၢ်အီၣ်သးလံနီၤ. ဘျီ အဝဲဒ်ကၠီဒီးဂဲၤထၢၣ်တၢ်လီၢ်ခံအီၤဒီး အတထံၣ်ချုးဝဲဒၣ်ဘီသိၣ်ဘၣ်နီၤ, အနၢဘၣ်က့ၤတၢ်လၢဘျါအ့ၣ်နၢၤန့ၣ်လီၤနီၤ. ဘျီဖဲန့ၣ်ဘျီဒီး အသုးမံတန့ၢ်လၢၤဘၣ်နီၤ, ကုၢ်လီၤမ့ၣ်အူန့ၣ်, အဝဲ ဖးနွဲၣ်န့ၣ် လဲၤတွံၢ်န့ၢ်ဝဲဒၣ်သ့ၣ်တရံးဘျီ ဟးက့ၤစၢၤလီၤဝဲဒၣ်လၢမ့ၣ်အူပူၤန့ၣ်, ဘျီဒ်ကၠီထံၣ်ထီၣ်ဘျီဒီးဒၣ်, အိ ယသ့ၣ်ညါလံဘီသိၣ်ဟဲန့ၣ်ဒၣ် တၢ်ကဘၣ်ဝဲဒၣ်ကဲန့ၣ်သၢ တဲဝဲဒၣ်, မုၢ်ဟါလီၤဖဲမုၢ်ကီၢ်န့ၣ် နတွံၢ်အဝဲဒၣ်သ့ၣ်မုၣ်အံၤလီၤမ့ၢ်ယၤဒၣ် ဖဲန့ၣ်က့ၤဆူလီၤမ့ၣ်အူပူၤန့ၣ်, အၢ တဲဒၣ်မ့ၢ်ဝဲတဲဒၣ် အဘၣ်မနုၤလီၤတဲဝဲ, တၢ်တံၢ်စံးတဲဝဲဒၣ်တဲဒၣ်, ပှၤဟးလၢပှၢ်လၢ်ကျါန့ၣ် ဝဲတဘၣ်တွံၢ်သ့ၣ်မုၣ်ဘၣ်တဲဒၣ်, တွံၢ်သ့ၣ်မုၣ်န့ၣ်ဘီသိၣ်ဟဲဒၣ်, တဲပအီထံၣ်ခါန့ၣ်လီၤ, ထံၣ်လၢမဲာ်ကဲဘျီဒုတဲဒၣ် တနာ်ဘၣ်သ့ၣ်ဘၣ်နာ်အီၤလီၤတဲဒၣ်နီၤ. အဝဲ တၢ်နတွံၢ်သ့ၣ်မုၣ်အံၤန့ၣ် နဘီသိၣ်ဟဲဝဲဒၣ်န့ၣ်နီၤ. ဘျီအဝဲတဲတၢ်ဝံၤဘျီဒီး အသုအိၣ်အိၣ်ဒၣ်လီၤဒီး မ့ၢ်န့ၢ်ဧါန့ၢ်လၢၤဘၣ်သ့ၣ်ညါဘၣ် အိၣ်အိၣ်ဒူၣ်န့ၣ် မုၢ်ဝါလီၤဒီးဖီတံၤအီၣ်ဝဲဒၣ်န့ၣ်နီၤ. ဖီတံၤအီၣ်တၢ်ဝံၤလီၤဒီး အီၣ်တကိးဝဲမ့ၤထံဝံၤဒီး ဘိၣ်ထီၣ်ဝဲတဂၤတဘိၣ်လီၤဒီး ဘၣ်ထီၣ်ဒီးကစၢၢ်လီၤနီၤ. မုၢ်ဝါလီၤဒီး မူခိၣ်တစူၤလၢၤဘၣ်တဲဝဲ, မူခိၣ်လီၤလဲၤဂ့ၤမးနီၤ, ထိၣ်ဖိလံၣ်ဖိကိးအသီၣ်ဂ့ၤမးနီၤ. ဘျီသုထီၣ်ဒီးဝဲဒၣ်ကစၢၢ်ကပၤလိၤန့ၣ်ဒီး ဟီၣ်ခိၣ်ဒီးလီၤကပၢၢ်ပျါနီၤ, ယီၤတၢ်ဒီး လီၤတရူၢ်စၢၤထံးခံဘျၢဝီညါနီၤ. တဲဝဲ ဒ်ကၠါဒီးထံၣ်ထီၣ်ဝဲမၤအ့ၤထူၣ်လံနီၤ, မၤအ့ၤထူၣ်ဒူၣ်န့ၣ် တၢ်ဂ့ၤမ့ၢ်ညါတဲဝဲ လၢတၢ်အိၣ်မူပူၤဒီး ထံၣ်ဘၣ်နီၤ မၤအ့ၤထူၣ်န့ၣ်, မၤအ့ၤထူၣ်န့ၣ်ထံၣ်ဘၣ်န့ၣ် သ့ၣ်အဒိၣ်ထဲအံၤဒီးထံၣ်ဘၣ်နီတဘျီဘၣ်နီၤ. ဘၣ်ဒီးအဝဲဟီၣ်ခိၣ်ညၣ်ဂ့ၤတၢ်လီၢ်ဂ့ၤအဃိန့ၣ်နီၤ, အဝဲဆၣ်ဖိကီၢ်ဖိမ့ၢ်ဂ့ၤတဲဝဲ သ့ၣ်ဖိဝၣ်ဖိမ့ၢ်ဂ့ၤန့ၣ် အတၢ်အါမး အတၢ်ဒိၣ်မး, ဒီးသ့ၣ်နၢမူသ့ၣ်အထူၣ်အါမးနီၤ. ဒ်ကၠါန့ၣ် အဝဲဆိကမိၣ်ထီၣ်ဝဲဒၣ်တၢ်န့ၣ်နီၤ, တဲဝဲဒၣ်တၢ်အံၤ အဝဲဒၣ်သးဆိကမိၣ်ဒီးတယံာ်ဘၣ်ဒီး သးကန့ၢ်ဆါဘၣ်တဟီနီၤ, မၤအ့ၤသၣ်လၢအဝဲဒၣ်သ့ၣ်နၢမူဒီး အပှ့ၤက့ၤခံခါလၢာ်လီၤ, တယံာ်ဘၣ်ဒီးသးက့ၤအဲၣ်ဘၣ်လၢအဝဲဒၣ် တဝီသးပှၢ်ဖိမုၣ်လီၤနီၤ. ဘျီဆိကမိၣ်တၢ်ဃီန့ၣ် အသးဖှံထီၣ်န့ၣ် ဖှံထီၣ်က့ၤနီၤ, အသးတယုၢ်တၢ်ဒီးသးတယုၢ်က့ၤနီၤ, သ့ၣ်နီၣ်ဘၣ်တၢ်အဲၣ်တီမုၣ်ဂၤဒီးဒိၣ်မးနီၤ. ထီၣ်ထီၣ်ထီၣ်လီၤဒီး ထံၣ်န့ၢ်ဝဲဒၣ်တၢ်လီၢ်တခါနီၤ, ထံၣ်ဝဲတၢ်လီၢ်တခါလီၤဒီး ဆ့ၣ်နီၤအိၣ်ဘှံးဒၣ်န့ၣ်နီၤ. တၢ်န့ၣ်မုၢ်ထူၣ်မုၢ်ဃ့ၢ်တရံးလီၤကဲကဲလံနီၤ. ဘျီတဲဒၣ်ပကဆ့ၣ်နီၤအီၣ်မ့ၤဖဲအံၤလီၤနီၤ, ဆ့ၣ်နီၤအီၣ်မ့ၤဘိၣ်သၢဂၤန့ၣ်နီၤ. ဒ်ကၠါန့ၣ်တဲဒၣ်ဒီး သးဆိကမိၣ်နီၢ်ခံနၣ်ရံၣ်ဒီး တုၤလီၤလၢကစၢၢ်ဒီခိၣ်အံၤလီၤနီၤ. မ့မ့ၢ်လၢ အဝဲဖးနွဲၣ်အဒီး ကးထီၣ်ဝဲဒၣ် အကၠီန့ၣ်နီၤ, တဲဝဲကၠီမံတုၤအီၤလၢကစၢၢ်ဒီခိၣ်လီၤ နဟးက့ၤလီၤလၢတဲဝဲ. ဘျီဖးမံအီၤတဲဒၣ် မ့ၢ်ဟးက့ၤလီၤန့ၣ်သ့ နာ်က့သ့န့ၣ် မုၢ်ကဟါန့ၣ်ဝဲလၢကျဲ အဃိန့ၣ်ဒီး မံအိၣ်တကိးဝဲဒ်ကၠါနီတနၤဒီးတဲဝဲဒၣ်နီၤ. ဟးက့ၤနာ်က့သ့န့ၣ် မုၢ်ဟါန့ၣ်ဝဲလၢကျဲန့ၣ် မံခံဂၤန့ၣ် မံဘှးန့ၣ်ဒၣ်န့ၣ်တဲဝဲ. ဘျီ အီၣ်တကိးဝဲမ့ၤဘျီဒီး အဝဲသုစးထီၣ်ထီၣ်ဒီးဝဲကစၢၢ်ဒီးလီၤနီၤ. ဘျီထီၣ်ထီၣ်ဝဲဒၣ်ကစၢၢ်န့ၣ်ဒီး ဘၣ်ဖဲမုၢ်ဃ့ၢ်လီၤ 3 နၣ်ရံၣ် 3 နၣ်ရံၣ်ဘျဲၣ်ဘျီ ဒ်ကၠါန့ၣ် ထီၣ်တုၤဝဲဒၣ်လၢကစၢၢ်ဒီခိၣ်ဆိကတၢၢ်လီၤနီၤ. ဒီးကွၢ်ဝဲဒၣ်တၢ်ဝးဝးန့ၣ် သ့ၣ်ဖိဝၣ်ဖိဒီးအိၣ်အါမးနီၤ, တၢ်လီၢ်ပၢၤဂ့ၤမးနီၤ, နီၢ်ဖိမံၤဖိသၣ်ဟဲထီၣ်ဂ့ၤမး. ဘျီကလံၤဖိန့ၣ်ဟဲကသုၣ်ဂ့ၤမးတဲဒၣ်. ဘျီတကၠိၢ်ဖိန့ၣ် ဖးမံန့ၣ်ဟဲထီၣ်တုၤအံၤလီၤနီၤ. ဖးမံဟဲထီၣ်တုၤလီၤဒီး ပာ်လီၤဝဲတၢ်ဘိၣ်တၢ်စၢၤ အဃီၣ်ဃးဝံၤလီၤဒီး ဝဲမံနီၤညါ ပာ်လီၤကွၢ်လၢနီၢ်ခိၣ်န့ၣ်နီၤ. ဘျီတကၠိၢ်ဖိန့ၣ် ဖးနွဲၣ်န့ၣ်ဟဲထီၣ်တုၤအံၤလီၤနီၤ. အန့ၣ်တဂၤန့ၣ် ဟဲထီၣ်တုၤလီၤန့ၣ် ဆီလီၤဃးဝံၤလီၤဒီး ဝဲကိးပသူထီၣ်ညီလၢကလုၢ်ဖးဒိၣ်န့ၣ်နီၤ. တဲဒၣ်တၢ်လၢကစၢၢ်ဖးထီဒီခိၣ်န့ၣ် ကဲက့ၤလီၤဧါနီၤ. ယဟဲတုၤဘၣ်လံဒၣ်န့ၣ်. ဘျီကိးပသူညါကလံၤဖိန့ၣ် ဟဲတဲာ်ထီၣ်ပၠးန့ၣ် အတၢ်ကသုၣ်ဘၣ်သုဂ့ၤမးနီၤ. ဘျီဒ်ကါန့ၣ် ဟးစၢ်ကွၢ်တၢ်လီၤနီၤ. ဟးစၢ်ကွၢ်စၢ်ကွၢ်န့ၣ် အဝဲထံၣ်ဝဲဒၣ်တၢ်ခီၣ်လီၢ်ကျိၤတကျိၤနီၤ. ထံၣ်ဝဲဒၣ်တၢ်ခီၣ်လီၢ်ကျိၤတကျိၤန့ၣ်ဒုး အိၣ်ဝဲဒၣ်လၢဆၣ်ဖိကီၢ်ဖိန့ၣ် ဒီဒူၣ်ညါနီၤ. ဟးကွၢ်လၢအခိၣ်ဃၢၤန့ၣ် အကျိၤဃၣ်ဃၢၤတအိၣ်ဘၣ်နီၤ, အိၣ်ဝဲဒၣ်တကျိၤလီၤတဲဒၣ်န့ၣ်. အိၣ်ဝဲဒၣ်တကျိၤန့ၣ် ဆၣ်ဖိကီၢ်ဖိအခီၣ်လီၢ်န့ၣ် အိၣ်ဝဲဒၣ်လၢတၢ်ဖိတၢ်ဃီနီၤ, ထိးမံၤသ့ၣ်အိၣ်တဲဝဲ, ဘီနၢၤသ့ၣ်အိၣ်, ဘျီ ကွၢ်ကွၢ်န့ၣ် ထံၣ်ဒီးလၢ ဘီသိၣ်ခီၣ်လီၢ်န့ၣ်နီၤ. ဘီသိၣ်တဒုတခီၣ်လီၢ်ဒီး တအံၣ်ဂီၢ်ဘၣ်, အမိၢ်ပှၢ်ဒုန့ၣ်ဘၣ်ဒီးဖးဒိၣ်နီၤ. မ့ၢ်ဘၣ်မုၢ်နၤခီတဒုန့ၣ် ဃီအဒုတသ့ၣ်ညါဘၣ်နီၤ. မ့ၢ်အလးလဲၣ်တဲဝဲဒၣ်နီၤ, တၢ်လၢကစၢၢ်ဖးထီဒီခိၣ်မံၤတဲဝဲ, ဆၣ်ဖိကီၢ်ဖိအဒိၣ်ဒၣ်လဲာ်နီၤ. မ့ၢ်လၢအီၣ်ဘၣ်ဆၣ်ဂ့ၤဃီဧါ, မ့ၢ်လၢတၢ်လီၢ်ဂ့ၤဃီဧါ, မ့ၢ်ကလဲၣ်နီၤ. ဆၣ်ဖိကီၢ်ဖိဒိၣ်အံၤအခီၣ်လီၢ်ဒိၣ်မး, ကွၢ်ဒီးလၢအဝဲသ့ၣ်ထူၣ်ကပၤန့ၣ်နီၤ, အဝဲကဆီန့ၣ် အဂ့ၢ်ဂိၢ်ဝဲသးလၢသ့ၣ်ထူၣ်န့ၣ်နီၤ, နကွၢ်လၢကဆီထီၣ်ဒုတဲဝဲ, တၢ်ကဖးဒိၣ်တဲဝဲကဆီဒုတဲဝဲဒၣ်. ကွၢ်လၢသ့ၣ်ထူၣ်ခီၣ်ထံးဒီးန့ၣ်တဲဝဲ, ဘီနၢၤသ့ၣ်န့ၣ်နီၤ, ကျ့အမဲာ်န့ၣ်နကွၢ်န့ၣ်, ဒီးကွၢ်ကွၢ်ယဲၢ်ယဲၢ်ဘျီဒီး အဝဲထံၣ်လၢပှၤကညီခီၣ်လီၢ်နီၤ. ပှၤကညီခီၣ်လီၢ်ဟးကွၢ်ထံထံဒုတဲဒၣ်, အတၢ်တမ့ၢ်တဂၤတကးဘၣ်နီၤ, လီၤဂာ်အိၣ်ခံဂၤနီၤ. ဖဲအကွၢ်ဝဲဒၣ်ဖးမုၢ်န့ၣ်ဒီး အဝဲဒၣ် ဖးမံန့ၣ်ကိးကၠိဒၣ်လီၤနီၤ. ကလံၤဟဲတဝံၣ်က့ၤ ဖးမံအီၤဒီး အဝဲကိးတဂၢၢ်ဝဲဒၣ်လၢကလံၤဟဲတဲဒၣ်န့ၣ်နီၤ. တဲဝဲဒၣ်ဒ်ကါဧၢ တဲဝဲဒၣ်နီၤ, ပအိၣ်ဖဲဒီး နဆီဟံၣ်ဆီဃီဖဲတၢ်လီၢ်ဒီး နမၤတပ့ၢ်ဘၣ်ဒီး နအိၣ်တၢ်လူခိၣ်လီၢ်နမၤပ့ၢ်ဘၣ်တဲဝဲ, ကလံၤဆူၣ်မးတဲဝဲဒၣ်. အဃိန့ၣ် လဲၤဃုလီၢ်ဃုကျဲအီၤတဲဒၣ် ဟဲကီးမုၢ်ကဟါန့ၢ်ပှၤနီၤ. ဒ်ကါနီၢ်လိာ်သးအီၤမ့ၢ်ဝဲနီၤ, ဘၣ်လဲၤဃုလီၢ်ဃုကျဲတဲဝဲဒၣ်, ဘၣ်တ့ထီၣ်လီၢ်တ့ထီၣ်ကျဲကဲနီၤ, ဖဲပှၤမၤစၢၤသးအိၣ်အံၤ. ဘျီဒီးအဝဲ အသုဃုဒၣ်ဒီး အိၣ်လၢကစၢၢ်ဒီခိၣ်တပ့ၢ်ဒီး ဘၣ်ဃုလၢကစၢၢ်ကပၤလိၤန့ၣ်နီၤ. ဃုလီၤဘၣ်က့ၤဒါလီၢ်ခံဝဲဒၣ်န့ၣ်, က့ၤနံၤဝဲဒၣ်တၢ်လီၢ်ဖဲလီၢ်လီၢ်ဖဲအသုဟဲထီၣ်ထံၣ်ဒၣ်ဖဲမုၢ်ကီၢ်န့ၣ်နီၤ. တၢ်လီၢ်တခါန့ၣ် အိၣ်ဒၣ်လၢ အဝဲဒၣ်ဝၣ်ခိၣ်နီၤ. ဝၣ်ခိၣ်န့ၣ် အလၣ်လီၤစၢၤဒုတဲဝဲ နီၢ်ဖိမံၤဖိတထီၣ်ဘၣ်နီၤ. အဝဲတၢ်လီၢ်ပၢက့ၤ, ဘျီအိၣ်ဘူးလၢထံဖိကျိက့ၤနီၤ. ဘျီဖဲန့ၣ် အိၣ်လၢချၢၣ်တထူၣ် ချၢၣ်တထူၣ်န့ၣ် အဂံၢ်အကွဲလီၤစဲးအါမး. ဒ်ကါတဲဝဲဘၣ်ပိာ်တဲဝဲ, အမ့ၢ် အဝဲမ့ၢ်ထံၣ်ဘီသိၣ်တၢ်ကဝဲၤသ့ၣ် သးကစံၣ်ထီၣ်ညီလၢအဝဲဒၣ်ချၢၣ်ထူၣ်ခံဒံးဝဲဒၣ်နီၤ. ဆၣ်ဖိကီၢ်ဖိအခီၣ်လီၢ်အိၣ်နာ်က့သ့ၣ်, အကဲဆၣ်ဖိကီၢ်ဖိကျိအံၤလီၤမး တမ့ၢ်လၢ ဆၣ်ဖိကီၢ်ဖိလၢအဒူအကိးမ့ၢ်ဘၣ်တဲဒၣ်, ကဲဝဲတၢ်ဟူးတၢ်ဃီဒူၣ်နခီၣ်လီၢ်န့ၣ်နီၤ. ဘျီအဝဲ စးထီၣ်တ့ဝဲဒၣ်ဒၢးလီၤနီၤ. ဖးမံဒု အဝဲညီနုၢ်လၢပှၢ်ပူၤလဲၣ်ပှၤတဂၤန့ၣ်, လဲၤကျီန့ၢ်သ့ၣ်ကျီန့ၢ်ဝၣ်လီၤတ့ထီၣ်ဝဲဒၣ်န့ၣ်နီၤ. တ့တ့စၢၤလီၤသးသၢဂၤန့ၣ် ဒီးမုၢ်တချုးဟါဘၣ်န့ၣ် တၢ်ဝံၤက့ၤလီၤတဲဝဲဒၣ်နီၤ အဟံၣ်န့ၣ်, တ့ဝဲဒၣ်လၢသၣ်လၣ်ပူၤတစဲးဖိနီၤ. ဘျီ အခိၣ်ဒုမၤတချုးဘၣ်န့ၣ် ဟံးဝဲသ့ၣ်လၣ်န့ၣ်ဒီဒူၣ်န့ၣ်နီၤ. အဝဲ အပီထီၣ်ဝၣ်ဘျီထံတၢ်ဃ့လီၤပာ်လၢသ့ၣ်လၣ်ဝၣ်လၣ်မတၤလဲၣ်ဒီဒူၣ်ဘျီ ကြးလီၤဝဲဒၣ်တထံၣ်ဒီးန့ၣ်ဧါ. ဘျီဖဲန့ၣ် အတ့ထီၣ်ဝဲဒၣ်ဟံၣ်ဒူၣ်ဟံၣ်ဒါန့ၣ်လၢဖုဒါနီၤ. ဘျီဒ်ကါန့ၣ် ဒ်သိးအတၢ်ကကျၢၤဂ့ၤန့ၣ် လဲၤကျီန့ၣ် ဝၣ်ဒီဘိဒီဘိန့ၣ်နီၤ ဟဲက့ၤမၤဃ့မၤတံၢ်ထီၣ်ဝဲဒၣ်အဟံၣ်ဒူၣ်ကပၤန့ၣ်နီၤ. ဒ်သိးဆၣ်ဖိကီၢ်ဖိလၢအဒူအကိးဒိၣ်န့ၣ် ဟဲဝၣ်လီၤတန့ၢ်တဂ့ၤန့ၣ်နီၤ. ဘျီ အသုတ့ဟံၣ်ဝံၤဘျီဒီး ဖီတ့အီၣ်ဘျီဒီး အီၣ်တကိးမ့ၤအီၣ်တကိးထံဒီးလံနီၤ. အီၣ်မ့ၤလီၤဒီးအဝဲ ဒ်ကါန့ၣ် တဲဒီးဝဲဒၣ်ဖးမံန့ၣ်တဲဝဲ, နသုခံဂၤမ့ၢ်တအိၣ်လၢသးဘၣ်နာ်က့သ့ၣ်ဒီး တဲဝဲ သုမ့ၢ်ချုးဒီး ဟဲဟးအိၣ်တကိးသးဘျီဘျီက့ၤမးတဲဒၣ်. ဖးမံအီၤတဲဒၣ် နကွၢ်လၢအကွဲးဒၣ်န့ၣ်, တဲဒၣ်ဆိကမိၣ်တၢ်မုၢ်လဲၤမုၢ်က့ၤဟီတဲဒၣ်န့ၣ်, တၢ်အံၤန့ၣ် တဲဒၣ် ပဟဲထီၣ်တၢ်လၢကျဲန့ၣ် တဲဒၣ် ထံၣ်ဝဲကၠိလံတဂၤ, မုၢ်နၤဂီၢ်ခီၣ်န့ၣ်ဒီး အဝဲဖးနွဲၣ်န့ၣ် အဘူၣ်မ့ၢ်တဂ့ၤဘၣ်န့ၣ် ကဲထီၣ်ဒီးဝဲဒၣ် အဝဲခံ ပှၤကၠိခံကၠိဒီးလံဒၣ်န့ၣ်, ပှၤသံခံဂၤလံဒၣ်န့ၣ်. တဲဒၣ်ကန့ၢ်ဟဲက့ၤမးန့ၣ် ပပျံၤတၢ်လဲၤလိၤလံနီၤ. ဘျီဒ်ကါဒီး အနၢ်ဟူဒၣ်က့ၤမးလီၤ ပှၤနီၣ်ထီၣ်ဘၣ်ဝဲဒၣ်နီၤ. တဲဝဲနတဲထီၣ်ပှၤကၠိလိၣ်န့ၣ် သးနီၣ်ဘၣ်, ဖဲမုၢ် ဖဲပထီၣ်ဖဲတၢ်လူၢ်ခိၣ်န့ၣ် သးထံၣ်ပှၤခီၣ်လီၢ်ဒၣ်နီၤ. သးထံၣ်ပှၤကညီခီၣ်လီၢ်ခံဂၤတဲဒၣ်နီၤ, အတၢ်လဲၤပိာ်ဝဲဆၣ်ဖိကီၢ်ဖိအကျိၤန့ၣ်လီၤတဲဒၣ်, သးမ့ၢ်ဒွးဒွးဒုးဘၣ်ဒီးကဘၣ်မ့ၢ်ပှၤတဂၤန့ၣ်လၢအတကိးလီၤတဲဒၣ်နီၤ, တဲဒၣ် အဝဲန့ၣ်ဒုးသံလံ မ့ၢ်အတကိးဂၤန့ၣ်ဒုး မ့ၢ်အတၢ်သံဆိလၢအမဲာ်ညါ မ့ၢ်အတၢ်က့ၤလီၤစံၣ်ဖျဲးဒုးတသ့ၣ်ညါဘၣ်တဲဒၣ်နီၤ, သးထံၣ်အခီၣ်လီၢ်ခံဂၤနီၤ, ဘျီဖးမံန့ၣ်တဲအီၤဝဲဒၣ်န့ၣ် တဲဒၣ်နီၤ, ဒ်တၢ်ဧၢ တဲဝဲ နဃုမၤအံၤသၣ်မ့ၢ်နံၣ်နီၤ, နဃုအဝဲသ့ၣ်နၢမူသ့ၣ်မ့ၢ်နံၣ်န့ၣ် ပၢ်ဃၢ်မ့ၢ်ဘၢတဲဒၣ်နီၤ, တ့အီၤလၢလီၢ်ကျဲပၢ်မ့ၢ်ဘၢတဲဝဲ, နတဘၣ်ပလီၢ်သးထဲန့ၣ်ဆၣ်ဖိကီၢ်ဖိတဂ့ၤနီၤ, ပလီၢ်သးလၢပှၤကညီက့ၤတဲဒၣ်နီၤ, တၢ်လီၢ်လီၢ်န့ၣ် ပှၤနာ်ဝဲဒၣ်လၢအအိၣ်လၢတၢ်ထူးတၢ်တီၤတဲဒၣ်နီၤ ပှၤကညီန့ၣ် အနာ်ဝဲဘျုးကၠိလံ တဲဒၣ်လၢအဝဲတၢ်ထူးတၢ်တီၤအိၣ်န့ၣ် အဝဲသုဟဲထီၣ်ဃုတၢ်လီၤအဃိန့ၣ်ဒီး မ့ၢ်ထံၣ်ဘၣ်ဂီၢ်နၤဒီးအဝဲ အကမၤဒိၣ်မၤလီၢ်ဘၣ်နၤဒီးပလီၢ်နသးက့ၤတဲဒၣ်နီၤ, ဘျီဒီး တဲတဲဝဲဒၣ်တၢ်ဘျီ အီၣ်တကိးဝဲဒၣ် သ့ဖိမ့ၤဖိဘျီဒီး အသုကမံလီၤနီၤ, တၢ်တနၤညါဒုး တဘၣ်လိၣ်အဝဲ အိၣ်ခိးတၢ်နီတဂၤလၢၤဘၣ်ဒ်နီၤ, အဝဲတ့ထီၣ်ဟံၣ်ဃ့ဃ့လံဒ်နီၤ, ဘျီဒ်ကန့ၣ်ဟံးန့ၢ်ဝဲသ့ၣ်မုၢ်ကုာ်ဖးဒိၣ်တကုာ်နီၤ, ဖဲအသုကုၢ်လီၤဝဲဒၣ်မ့ၣ်အူဖဲဟံၣ်မဲာ်ညါတဆူန့ၣ်ဒီး အဝဲဆှၢလီၤဝဲသ့ၣ်မုၢ်ကုာ်ဖး သ့ၣ်မုၢ်ကျၢၢ်ဖးဒိၣ်တကျီၢ်ဘျီဒီး အဝဲက့ၤထီၣ်မံလၢဟံၣ်ပူၤလီၤနီၤ, အဝဲမံတကိးဝဲဒၣ်သၢဂၤန့ၣ်နီၤ, တချုးမံဘၣ်ဒီး အဝဲ အိၣ်အိၣ်ဝဲဒၣ်ကဲန့ၣ်ဒီး အဝဲနၢ်ဟူထီၣ်ဝဲဒၣ်နီၤ, မ့မ့ၢ်လီၤဝီၤထီၣ်လံအတၢ်န့ၣ် နၢ်ဟူဝဲဒၣ်န့ၣ်နီၤ အဝဲဒၣ်ကဆီသ့ၣ်အတၢ်ကိးအသီနီၤ, ဘျီတကၠိၢ်ဖိန့ၣ် အဝဲနၢ်ဟူထီၣ်လၢထွံၣ်မံၤအူယူၤသီၣ်န့ၣ်, ဒီးထွံၣ်မံၤတဒူၣ်ဒီးဟဲအူယူၤသီၣ်ဒီးကဲန့ၣ်ဘၣ်လဲၣ်နီၤ, ထွံၣ်မံၤန့ၣ် တၢ်အူယူၤန့ၣ် တယုၢ်တုၤတဲဝဲဒၣ်န့ၣ်, ထွံၣ်မံၤအူယူၤလီၤတၢ်ဟိဒုန့ၣ် အတၢ်ကိးပသူမးတဲဒၣ် ဒ်သိးအပျံၤတၢ်အဖုးတၢ်မံၤမံၤတၢ်ဟိဒုနီၤ, တၢ်လၢတၢ်ဟိမ့ၢ်တဲဒၣ်အမ့ၢ်ဖုးန့ၣ်နီၤ, အတစံၣ်တထံၣ်ဃီဘၣ်တဲဒၣ်န့ၣ် အတၢ်ဆဲးထူခီဧါ မ့ၢ်အဝီၢ်ဖုတၢ်နီၤ, မ့ၢ်လၢအဝဲမၤက့ၤန့ၣ်အဃိန့ၣ်, အမ့ၢ်ထံၣ်ဘီသိၣ်န့ၣ်နီၤ အမ့ၢ်ဖုးဘီသိၣ်န့ၣ် အတစံၣ်ထံၣ်ဃီဘၣ်အဃိန့ၣ်နီၤ, ဘီသိၣ်ဖီၣ်ချုးကိးဘျီလီၤတဲဒၣ်နီၤ, ဘျီတၢ်ဟိစံၣ်တၢ်ဟိဖူလီၤန့ၣ် အိၣ်တကၠိၢ်ဖိလီၤနီၤ ထွံၣ်မံၤန့ၣ် အကိးထီၣ်ဝဲဒၣ်သီသီတဒုန့ၣ်နီၤ, ကိးတယုၢ်တုၤနီၤ, လၢခံဒီးတဒုန့ၣ် အတၢ်ကိးပိာ်ထွဲထီၣ်ဒီးဝဲအခံန့ၣ်နီၤ, ကိးထီၣ်ဝဲအါဒုအါဒုတကၠိၢ်ဖိလီၤဒီး အဝဲနၢ်ဟူထီၣ်ဒီးလံနီၤ, နၢ်ဟူလၢတၢ်ဒ့တၢ်အူလၢပှၤအုၣ်ထါသီၣ်န့ၣ်နီၤ, ပှၤအုၣ်ထါတယုၢ်တုၤမ့ၢ်န့ၣ်, ဘျီဖးမံနၢ်ဟူလီၤဒီးတမ့ၢ်ဘၣ်တဲဝဲဒၣ်, တမ့ၢ်လၢတၢ်လူၢ်ဖျၢၣ်ပှၤကညီတအိၣ်ဘၣ်ဒီး ပှၤအုၣ်ထါသီၣ်လိၣ်ဒီးကလီၤဝဲဒၣ်နီၤ, ဘျီဒ်ကတဲဒၣ်, ဒ်ကကနၣ်ထံဒၣ်ဝံၤလီၤဒီး မ့ၢ်ဘၣ်ဖဲတခါဒ်ကနၢ်ဟူဝဲဆိနီၤ ဒ်ကန့ၣ်နၢ်ဟူလီၤဂဲၤထၢၣ်ဆံၣ်နီၤဒၣ်, ဘျီဖးမံန့ၣ် ဂဲၤထၢၣ်ပိာ်ဝဲခံနီၤ, ဘျီတဲဒၣ်ကမ့ၢ်ပှၤကညီတအိၣ်ဘၣ်ဒီးတဲဒၣ်နီၤ ပှၤအုၣ်ထါသီၣ်လိၣ်ဒီးကလီၤနီၤ, ဘျီဝဲ ဒ်ကတဲဒၣ်တမ့ၢ်ပှၤကညီဘၣ်တဲဝဲဒၣ် သးနၢ်ဟူဘၣ်လံဒၣ်, လၢညါသးအိၣ်လၢထံကျိနံၤလၢအဝဲဒၣ်တံၤစ့န့ၣ်နီၤ, သးနၢ်ဟူအတၢ်ဟဲအုၣ်ထါက့ၤလီၤဒၣ်နီၤ, ဘျီတံၤစ့န့ၣ် အတၢ်လုၢ်ထီၣ်ဝဲတၢ်န့ၣ်, အံၤန့ၣ် အတၢ်ဟဲဃ့အီၣ်ဒီးတၢ်လုၢ်လၢ်လၢ်သၢတဲဝဲဒၣ်န့ၣ်, တံၤစ့လုၢ်ထီၣ်တၢ်ဝံၤလီၤ တနၢ်ဟူအတၢ်ဟဲအုၣ်ထါသီၣ်လၢၤက့ၤဘၣ်တဲဝဲဒၣ်န့ၣ်နီၤ, ဒီးဖဲန့ၣ်ဘျီဒီး အဝဲဒ် ဖးမံလၢအဝဲဒၣ်ဖးနွဲၣ်န့ၣ် ပျံၤတၢ်ဒိၣ်ထီၣ်လီၤနီၤ, ပှၤကညီဖးမံတဂၤန့ၣ် တဲဒၣ်ပျံၤတၢ်ဒိၣ်ဒီး ပှၤပျံၤတၢ်ဒိၣ်လၢပှၤတနီၤတရဲၣ်တမ့ၢ် အန့ၣ်အပျံၤတၢ်ဒိၣ်ဒိၣ်လီၤ အဝဲသးဒူအီၣ်ဒၣ်ဟီနီၤ, အကနၣ်ကနၣ်ယံာ်ယံာ်လီၤဒီး အတဲဒၣ်ပှၤကညီအတဲပြၢဒုးသ့ၣ်ညါဘၣ်လီၤတဲဒၣ် သးကလဲၤကွၢ်ထံၣ်နီၤတဲဝဲ, အကၠီလၢကျိတခိၣ်လီၤ အဝဲစံၣ်လီၤဝဲဒၣ်န့ၣ်ဒီးနီၤ, စံၣ်လီၤဒီး အဝဲဒ်ကၠီဒီးတၢ်တကိးဝဲနီၤ အဝဲစံၣ်လီၤပိာ်ထွဲဝဲအခံန့ၣ်, မ့ၢ်ဖးနွဲၣ်တဂၤဟီဒီးပျံၤဝဲတၢ်သၢအိၣ်တဂၤဘူၣ်ဝဲလၢနီၤ, အဝဲစံၣ်လီၤလၢဒီး အဝဲစံၣ်လီၤဝဲယံၤသၢနီၤ ဘျီစံၣ်လီၤဝဲဒၣ်သၢအလၢာ်န့ၣ်နီၤ, အဝဲဃုကုာ်တကုာ်ဒီးဘၣ်ပာ်တီၢ်ဆိဖဲအံၤလီၤနီၤ, အဝဲအိၣ်ခိးကနၣ်ဒီးလၢနွံကုာ်တကုာ်နီၤ, တၢ်ဘျုးလီၤ.